တၢၢ်န့ၣ်လီၤ. အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ခွဲးတၢ်ယာ်ဒီးတၢ်န့ၢ်စိန့ၢ်ကမီၤလၢသုန့ၢ်ဘၣ် လၢဟီၣ်ခိၣ်တကဝီၤအံၤ ဟံၣ်တဖျၢၣ်အံၤ သုကပၢၤအီၤဒ်လဲၣ်ဒ်လဲၣ်, ဒီးပမ့ၢ်ပှၤအုၣ်သးသ့ၣ်တဖၣ်န့ၣ်လီၤ. အဝဲသ့ၣ်တလုၢ်ထီၣ်ဝဲဒၣ်လၢ ခိၣ်တလုၢ်ထီၣ်ဝဲဒၣ်လၢဝၣ် တလုၢ်ထီၣ်ဝဲလၢ ထံကစၢ်ကီၢ်ကစၢ်, ထံကျိကစၢ်, ကစၢၢ်ကစၢ် ကလိကစၢ်, ဒီးတလုၢ်ထီၣ်ဝဲဒၣ်လၢတၢ်အၢတၢ်သီ တၢ်တဂ့ၤတဝါ တၢ်ဘၣ်အၢဘၣ်သီနီတမံၤဘၣ်. မ့မ့ၢ်တခီန့ၣ်ဒီးလုၢ်ထီၣ်ဝဲဒၣ်လၢကစၢ်ယွၤလၢအဘါဝဲပဘါအီၤ လၢအမ့ၢ်တၢ်စီဆှံတဂၤအံၤအအိၣ်, အဃိသတးန့ၣ်ဒီး ပတဲလၢပဟဲလုၢ်ထီၣ် ပဟဲပာ်စီဆှံ ပဟဲဟ့ၣ်လီၤအးလီၤဟံၣ်တဖျၢၣ်အံၤ, အဃိသတးန့ၣ်ဒီး အဝဲအံၤမ့ၢ်နၤဒီးယၤပဝဲသ့ၣ်တဖၣ် ပဘၣ်တၢ်ကွဲမုာ်ပှၤလၢပကဲပှၤအုၣ်သး, ပအိၣ်ဒီးပတၢ်စိတၢ်ကမီၤ ပတၢ်ခွဲးတၢ်ယာ် ပတၢ်သ့တၢ်ဘၣ်ထဲလဲၣ်န့ၣ်ဒီး ပကဘၣ်ဆၢထၢၣ်ဒီးဟံၣ်ဖိဃီဖိ ဒ်သိးဒီးဟံၣ်တဖျၢၣ်အံၤ တနံၤညါအံၤ ပဝဲလၢအမ့ၢ်ပှၤအုၣ်သးသ့ၣ်တဖၣ် ဘၣ်တၢ်လုၢ်ထီၣ်အီၤလၢထူ ဘၣ်တၢ်လုၢ်ထီၣ်အီၤလၢယွၤ, ဘၣ်တၢ်လုၢ်ထီၣ်အီၤလၢတၢ်စီဆှံကစၢ်န့ၣ်လီၤ. ပှၤလၢအဟဲနုာ် ပှၤလၢအဟးထီၣ်ခဲလၢာ် မ့ၢ်တၢ်လၢပကဘၣ်ပာ်သူၣ်ပာ်သး ဒီးမ့ၢ်တၢ်လၢပကဘၣ်မၤစၢၤဒ်သိးဒီး ယွၤကဒိးဘၣ်တၢ်လၤတကပီၤ. စီၤဧ့ၤဘ့ဒိၣ်အဟံၣ် ခီဖျိလၢအဝဲပာ်ဝဲဒၣ်ယွၤအတလးစီဆှံအဃိသတးန့ၣ်ဒီး ကဲထီၣ်တၢ်အုၣ်သး, တုၤလၢစီၤပၤဒၤဝံးတဲဝဲဒၣ် လဲၤဃုကွၢ်စးဝါတထံၣ်, လဲၤဃုသ့ၣ်ညါစးဝါတထံၣ်, ပဟဲက့ၤတဲအီၤဒ်အံၤ, ခီဖျိလၢယွၤအတလးစီဆှံအိၣ်လၢဟံၣ်ပူၤအဃိန့ၣ်လီၤ. ယွၤလၢအမ့ၢ်တၢ်စီတၢ်ဆှံတဂၤအံၤအိၣ်, ယွၤကလုၢ်ကထါလၢမ့ၢ်ကပနၢ်ဟူဘၣ်တၢ်စီတၢ်ဆှံတခါအံၤအိၣ်, ဒီးအဖိမုၣ်ဖိခွါလၢအအိၣ်ဒီးတၢ်စီတၢ်ဆှံအိၣ်ဝဲလီၤန့ၣ်ဒီး တၢ်ဆိၣ်ဂ့ၤကအိၣ်ဖျါဝဲဒၣ်ဖျိဖျိဖျါဖျါန့ၣ်လီၤ. ဒ်ပသရၣ်လၢအဖးဖျါထီၣ်လံာ်စီဆှံ ပနၢ်ဟူတ့ၢ်အသိးန့ၣ်လီၤ. ဟံၣ်တဖျၢၣ်ပှၤဒုးကဲထီၣ်တၢ် ကဘၣ်အိၣ်တဂၤဂၤ, ဒီးပှၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ်မ့ၢ်ယွၤလီၤ. ဟံၣ်အဝဲအံၤကကဲထီၣ်န့ၣ်ဒီး ပှၤကူၣ်ဘၣ်ကူၣ်သ့သ့ၣ်တဖၣ်လၢအတ့ဟံၣ်တ့ဃီန့ၣ် ကဘၣ်မၤသကိးတၢ်လၢ အကျိၤအကျဲတဘျုးမံၤ, ပတ့တရီၣ် ဆံးဆံးဖိလီၤသုသ့ၣ်ညါလီၤ. ခီပနံၣ်အဖျၢၣ် 50 ဘျဲၣ် ကဘၣ်မၤသကိးတၢ်, တဂၤလၢအတၢ်သ့တၢ်ဘၣ်, တဂၤလၢအတၢ်ပီးတၢ်လီ, တဂၤလၢအတၢ်ဖံးတၢ်မၤအကျိၤဒၣ်ဝဲ, ဒီးကျဲးစၢးမၤဝဲအဃိသတးန့ၣ်ဒီး ပထံၣ်လၢကဲထီၣ်ဘၣ် တၢ်သူၣ်ထီၣ်ဖိတဖျၢၣ်. ဘၣ်ဆၣ်သနာ်က့န့ၣ်ဒီး တၢ်အိၣ်အါမံၤဒံး လၢပှၤကူပှၤကညီပှၤဟီၣ်ခိၣ်ဖိမၤတသ့ဘၣ်န့ၣ်လီၤ. အဃိသတးန့ၣ်ဒီး လံာ်ထါစံးထီၣ်ပတြၢၤ 127 တဲဒၣ် ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်မၤဝဲတလီၤကလီလီၤ. ပမၤသ့လံ, ပမၤဘၣ်လံ, ပမၤန့ၢ်လံ, ဘၣ်ဆၣ်သနာ်က့ဒီး အိၣ်အါမံၤ အိၣ်အါမံၤ အိၣ်အါကလုာ်ဒံးလၢ ပလိၣ်ဘၣ်ထူ ပလိၣ်ဘၣ်ယွၤန့ၣ်လီၤ. အဃိသတးန့ၣ်ဒီး အဝဲအံၤမ့ၢ်ဟံၣ်ဖိဃီဖိအတၢ်နာ်ဒီးအတၢ်သ့ၣ်ညါအဃိသတးဒီး ကွဲမုာ်နၤဒီးယၤဒီးဟံးန့ၢ်တၢ်ဆၢကတီၢ်အံၤလၢ ကဘၣ်ကွဲမုာ်ထူကွဲမုာ်ယွၤ ပျဲယွၤမၤတၢ်လၢ အဝဲသ့ၣ်တဖၣ်အတၢ်အိၣ်မူဆူမဲာ်ညါန့ၣ်လီၤ. တၢ်အဲၣ်တၢ်ကွံ နလဲၤပှ့ၤလၢ ခီပနံၣ်နီတဖျၢၣ်အိၣ်တဆါဘၣ်. တၢ်အိၣ်ဆူၣ်အိၣ်ချ့ တၢ်မၤန့ၢ်အီၣ်ကဲ တၢ်ပူၤဒုၣ်ပူၤဒါ တၢ်ဒိၣ်ထီၣ်လၢအဃံအလၤ ဖိတဖၣ်လုၢ်ဂ့ၤလၢ်ဝါ နီၢ်ဒီမါဝၤတီလိာ်သး နီၢ်ဒီမါဝၤအဲၣ်လိာ်သး တၢ်အိၣ်မူတၢ်လဲၤထီၣ်လဲၤထီလၢ နီၢ်ခိနီၢ်သးခဲလၢာ် တၢ်သ့ၣ်တဖၣ်အံၤဟဲဒၣ်လၢထူ ဟဲဒၣ်လၢယွၤန့ၣ်လီၤ. တၢ်ခဲလၢာ်တခီန့ၣ်ဒီး ဟဲဒၣ်လၢထူ ဟဲဒၣ်လၢယွၤန့ၣ်လီၤ. ပှၤသူၣ်ထီၣ်ဟံၣ်အါမံၤအါကလုာ်အါဂၤအါမံၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤကလုၢ်ကထါတဲဘၣ်ပှၤလၢလံာ်မးသဲန့ၣ်ဒီး ဟံၣ်လၢစိၤခဲအံၤလၢကလံၤမုၢ်ဆူၣ်မး လပီဆူၣ်မး ထံဒိၣ်အါမး ကဂၢၢ်ကျၢၤဒီးကဂၢၢ်ကျၢၤဒၣ်ထဲ ခီဖျိဟံၣ်လၢအသူၣ်လီၤအသးလၢ ခရံာ်လၢအမ့ၢ်လၢာ် ဒီးသူၣ်လီၤအသးခီဖျိလၢတၢ်နၢ်ဟူယွၤအကလုၢ်ကထါဒီးတၢ်တိၢ်န့ၢ်ယွၤအကလုၢ်ကထါအဖီခိၣ်န့ၣ်လီၤ. ထါစံးထီၣ်ပတြၢၤ 128 ဟံၣ်ဖိဃီဖိအထါ, ဟံၣ်ဖိဃီဖိလၢအပျံၤယွၤဒီးကိးအဂ့ၤန့ၣ်ဘၣ်ဆိၣ်ဂ့ၤလီၤ. ဖုခရံာ်တဲထီဘိန့ၣ်လီၤ. ထိၣ်မ့ၢ်အိၣ်လၢကလံၤကျါ ယူၢ်လၢကလံၤကျါန့ၣ် အိၣ်ဃ့ၢ်လီၤ. ညၣ်မ့ၢ်အိၣ်လၢထံကျါ ဝ့ၤဝီၤလၢထံကျါန့ၣ်ဒီးအိၣ်ဃ့ၢ်လီၤ. သ့ၣ်မ့ၢ်ဆဲးလီၤအဂံၢ်လၢဟီၣ်ခိၣ်လိၤန့ၣ်ဒီးအိၣ်ဃ့ၢ်လီၤ. ပှၤကညီလၢအမ့ၢ်ထူဖိယွၤဖိမ့ၢ်အိၣ်မူလၢထူကျဲယွၤကျဲ ထါစံးထီၣ်ပတြၢၤ 128 န့ၣ်ဒီး အိၣ်ဃ့ၢ်လီၤ ဘၣ်ဆိၣ်ဂ့ၤလီၤ. စးထီၣ်လၢဟံၣ်ခိၣ် ဟံၣ်ကစၢ်မုၣ် ဖိမုၣ်ဖိခွါ တၢ်အီၣ်တၢ်အီခဲလၢာ်ခဲဆ့န့ၣ်လီၤ. လံာ်ကတိၤဒိ 24 တဲဘၣ်ပှၤဒ်အံၤ, ပှၤမၤ အဆၢဖိ 3 ပှၤမၤဟံၣ်လၢတၢ်ကူၣ်သ့ ဒုးအိၣ်ဆၢကျၢၤလၢတၢ်ကူၣ်တၢ်ဆး, ဒီးတၢ်သ့ၣ်ညါကမၤပှဲၤအဒၢးတဖၣ်ဒီးတၢ်ထူးတၢ်တီၤလၢတၢ်လုၢ်ဒိၣ်ပှ့ၤဒိၣ်, ဒီးတၢ်အဂ့ၤအမုာ်ခဲလၢာ်လီၤ. ဟံၣ်ဖိဃီဖိခဲလၢာ် ကစၢ်ယွၤအဲၣ်ဒိးလၢကလၢပှဲၤဒီးဟံၣ်အတၢ်ဂ့ၤဒီးအတၢ်မုာ်တဖၣ်န့ၣ်လီၤ. လံာ်စီဆှံတဲဝဲဒၣ်, ဟံၣ်ဝဲန့ၣ်ကဂ့ၤဒီးကမုာ်န့ၣ်, တၢ်သၢမံၤ လံာ်စီဆှံတဲဒၣ်ဖဲအံၤ တၢတမံၤန့ၣ် ပှၤမၤဟံၣ်လၢတၢ်ကူၣ်သ့, တၢ်လၢဟံၣ်န့ၣ် နကဘၣ် built, ပပှ့ၤန့ၢ်လံ, နာ်က့န့ၣ်ဒီး ပအိၣ်ဆ့ၣ်နီၤဒ်န့ၣ်ဒီး ကမုာ်ကလၢပှဲၤန့ၣ်တမ့ၢ်ဘၣ်, ပကဘၣ်မၤကိးမုၢ်နံၤလီၤ, လၢနီၢ်ခိလၢနီၢ်သး. အဃိသတးန့ၣ်ဒီး တၢ်တၢတထံၣ်န့ၣ် တဲဝဲဒၣ် ပကဘၣ်မၤပဟံၣ်လၢတၢ်ကူၣ်သ့, wisdom, တၢ်ကူၣ်သ့. တၢ်လၢတၢ်ကူၣ်သ့န့ၣ် လံာ်ကတိၤဒိ 9 လံာ်ကတိၤဒိ 8 တဲဘၣ်ပှၤလၢ မ့ၢ်တၢ်ပျံၤယွၤအခီၣ်ထံးလီၤ. ဒ်မုၢ်ကပၢ်လၢမ့ၢ်ကစၢ်တဲဝဲအသိးန့ၣ်လီၤ. ပလိၣ်ဘၣ်ဟံၣ်ဖိဃီဖိကပျံၤယွၤ ကပာ်ဒိၣ်ယွၤ ကလဲၤလၢထူၣ်ဖျဲးယွၤဖျဲး, အဝဲန့ၣ်မ့ၢ်တၢ်အခီၣ်ထံး, အဝဲန့ၣ်မ့ၢ်ဟံၣ်အတၢ်ဂ့ၤအတၢ်မုာ်အခီၣ်ထံး, wisdom. ဒ်မုၢ်ကပၢ်တဲအသိးန့ၣ်လီၤ. စီၤၡလိၤမိၣ်ဃ့တၢ်ကူၣ်သ့သးဆး wisdom. အဃိသတးန့ၣ်ဒီး ပလိၣ်ဘၣ်တၢ်ကူၣ်သ့သးဆးဟဲလၢယွၤန့ၣ်လီၤ. တၢ်အဝဲအံၤန့ၣ်ဒီး လံာ်ယၤကိာ်တဲ ပှၤန့ၢ်ဘၣ်တၢ်ကူၣ်သ့အလီၢ်မ့ၢ်အိၣ်ဒၣ် မ်အဃ့တၢ်လၢယွၤတက့ၢ်. အခီၣ်ထံးန့ၣ်ဒီး တၢ်လၢပနၢ်ပၢၢ်န့ၣ်ဒီး တၢ်အခီၣ်ထံးန့ၣ်ဒီး ကဘၣ်စးထီၣ်လၢထူ, ကဘၣ်စးထီၣ်လၢယွၤ, ကဘၣ်စးထီၣ်လၢတၢ်ပာ်ဒိၣ်ထူ, ကဘၣ်စးထီၣ်လၢတၢ်ပာ်ဒိၣ်ယွၤ, ကဘၣ်စးထီၣ်လၢတၢ်အိၣ်မူတၢ်ကူၣ်သ့သးဆးလၢထူပူၤယွၤပူၤန့ၣ်လီၤ. လံာ်မးသဲ 7 တဲဝဲဒၣ် ပှၤလၢအပျံၤယွၤဒီးတိၢ်န့ၢ်အတၢ်မၤလိာ်, ပှၤလၢအနၢ်ဟူကလုၢ်ဒီးတိၢ်န့ၢ်ဝဲန့ၣ် ကဒိးလၢပှၤကူၣ်တၢ်သ့န့ၣ်လီၤ. ခံထံၣ်တထံၣ်တဲဝဲဒၣ်လၢ ကဒုးအိၣ်ဂၢၢ်ဆိးကျၢၤလၢတၢ်ကူၣ်တၢ်ဆး, တၢ်ကူၣ်တၢ်ဆးဖဲအံၤန့ၣ် ကလၤဝါကိးဝဲဒၣ်လၢ understanding. Understanding န့ၣ်ဒီး မ့ၢ်တဲလၢကလၤဝါတံၢ် application, apply. အခီပညီန့ၣ်ဒီး လံာ်ထါစံးထီၣ်ပတြၢၤ 128 တဲဝဲဒၣ် ပှၤလၢအပျံၤဒီးပိာ်အကျဲ understanding စံးတၢ်န့ၣ် ပသ့ၣ်ညါပနၢ်ပၢၢ် မ့ၢ်အိၣ်မူမၤထွဲအီၤ. လံာ်မးသဲ 7 တဲဒၣ် ပှၤလၢအနၢ်ဟူကလုၢ်ဒီးတိၢ်န့ၢ်ဝဲ အခီပညီန့ၣ်ဒီး နၢ်ဟူ အိၣ်မူမၤထွဲန့ၣ်ဒီး လံာ်စီဆှံတဲဝဲဒၣ် အဝဲန့ၣ် မ့ၢ်ပှၤလၢကသူၣ်ထီၣ်အဟံၣ်လၢအပှဲၤဒီးတၢ်ဂ့ၤဒီးတၢ်မုာ်, ဒီးအကတၢၢ်တထံၣ်န့ၣ်ဒီး မ့ၢ်ဝဲဒၣ် တၢ်သ့ၣ်ညါ knowledge, wisdom, understanding, knowledge. တၢ်သ့ၣ်ညါနၢ်ပၢၢ်တခီန့ၣ်ဒီး ပမၤလိန့ၢ်အီၤလၢပှၤတဂၤဂၤအိၣ်, သရၣ်တဂၤဂၤအိၣ်, professor တဂၤဂၤအိၣ်, ကၠိတဖျၢၣ်ဖျၢၣ်အအိၣ်, အဝဲန့ၣ်ပမၤလိန့ၢ်လၢ ဟီၣ်ခိၣ်အံၤလၢ အဘၣ်ဃးဒီး ကၠိဒိၣ်ကၠိထီ, မ့တမ့ၢ်န့ၣ် သရၣ်ဒိၣ်သမါထီ လၢအမ့ၢ်ဝဲဒၣ် တၢ်သ့ၣ်ညါနၢ်ပၢၢ်လၢ နီၢ်ခိနီၢ်ခီအံၤ ပဟဲအိၣ်လၢကီၢ်တဘ့ၣ်အံၤန့ၣ်ဒီး တၢ်သ့ၣ်ညါနၢ်ပၢၢ်အပတီၢ်ထီမး. အဃိသတးန့ၣ်ဒီး ပှၤလၢအသ့ၣ်ညါနၢ်ပၢၢ်တၢ်အါသ့ၣ်တဖၣ်န့ၣ် န့ၢ်ဘၣ်တၢ်စိတၢ်ကမီၤ, န့ၢ်ဘၣ်တၢ်ခွဲးတၢ်ယာ်အါ. ဘၣ်မနုၤလဲၣ်န့ၣ် ကလၤဝါတဲဝဲဒၣ် knowledge is power. အဃိသတးန့ၣ်ဒီး ဒ်သိးပကအိၣ်ဒီးတၢ်စိတၢ်ကမီၤ ပကဘၣ်အိၣ်ဒီးတၢ်သ့ၣ်ညါနၢ်ပၢၢ်လီၤ. ဟံၣ်ခိၣ်ဟံၣ်ကစၢ်မုၣ်ခံဂၤအံၤန့ၣ်ဒီးမ့ၢ်ပှၤသးစၢ်လီၤ. မ့တမ့ၢ်လၢအတၢ်သ့ၣ်ညါနၢ်ပၢၢ်အါန့ၢ်ဒံး ပဝဲမိၢ်ပၢ်ဖံဖုလၢသးပှၢ်တဖၣ်တစဲးန့ၣ်ဒီး ကပှ့ၤဟံၣ်ဒ်အံၤန့ၣ်ဒီး တမ့ၢ်ကန့ၢ်ဘၣ်. အတၢ်သ့ၣ်ညါနၢ်ပၢၢ် knowledge အဃိသတးန့ၣ်ဒီး ကဲထီၣ်ဝဲဒၣ်ပှၤလၢပတဲ ခးထီၣ်အကီၢ်ထီန့ၢ်ပှၤတပတီၢ်. ပှၤခံဂၤအံၤယဖျီဘၣ်လီၤ. နာ်က့န့ၣ် ယနၢ်ပၢၢ်လၢအပှ့ၤဟံၣ်ခံဖျၢၣ်တဖျၢၣ်လံ. ခီဖျိအတၢ်သ့ၣ်ညါနၢ်ပၢၢ်ထီန့ၢ်ပှၤသ့, ဖျဲးန့ၢ်ပှၤသ့, ကျၢၤန့ၢ်ပှၤသ့, ဒိးန့ၢ်ဒံးပှၤအံၤ ဝဲပပှ့ၤဟံၣ်တကလီၤဘျဲၣ် တုၤကဲအံၤလီၤတန့ၢ်တူၢ်ဒီးအဝဲသ့ၣ် ပှ့ၤဟံၣ်ပှ့ၤကလီၤလၢလွံၢ်ကလီၤယဲၢ်ကလီၤ ဖးဒိၣ် မ့ၢ်တၢ်လၤတၢ်ကပီၤလီၤ. Knowledge တၢ်သ့ၣ်ညါနၢ်ပၢၢ် အဃိသတးန့ၣ်ဒီး ပတဲပဖိပလံၤတဖၣ် ဟဲတုၤလၢအမဲရကၤအံၤ ဟ့ၣ်သုတၢ်တအိၣ်နီတမံၤ, ဟ့ၣ်သုစံၣ်တန့ၢ်နီတလီၢ်, ကျီတန့ၢ်နီတက့, ကဆီတန့ၢ်နီတဒု, ဟ့ၣ်သုတၢ်ခွဲးတၢ်ယာ်ဒ်ပဒိၣ်ပပှၢ် ဟ့ၣ်သုလၢတၢ်ကူၣ်ဘၣ်ကူၣ်သ့ ဃုမ့ၢ်ဆူၣ် မၤလိမ့ၢ်ဆူၣ်. ယဖိသၢဂၤလၢယတဲအီၤမၤတုၤလၢ PhD ကတုၤဂၤတတုၤဂၤဒုတဲတဘၣ်ဘၣ် အိၣ်ဒၣ်ကျဲဝဲလီၤ. အဃိသတးန့ၣ် ဖိမုၣ်ဖိခွါသးစၢ်သ့ၣ် knowledge power သုကဘၣ်ဃုတၢ်ကူၣ်ဘၣ်ကူၣ်သ့ ကဘၣ်ဃုတၢ်ကူၣ်တၢ်ဆးနီၢ်နီၢ်. စီၤပီလူးတဲဘၣ်စီၤတံၤမသ့း တၢ်ကူၣ်သ့လၢနီၢ်ခိန့ၣ်အိၣ်ဒီးအဘျုး အိၣ်တစဲးစဲးလီၤ. နသ့ၣ်ညါတစဲးဒီး နကူၣ်သ့တစဲးဒီး နကသ့ၣ်ညါတစဲးဒီး နတၢ်စိကမီၤကအိၣ်တစဲးဒီး The more knowledge you have, the more power you're gonna have. And the more power you have, the more easy money you're gonna get. That's why learn to study hard and well. လံာ်စီဆှံတဲဒၣ် ဟံၣ်ကပှဲၤဒီးတၢ်မုာ်ဒီးတၢ်ဂ့ၤန့ၣ်ဒီး နလိၣ်ဘၣ် wisdom အဝဲန့ၣ်ဘၣ်ဃးဒီးထူဘၣ်ဃးဒီးယွၤနီၣ် ယွၤကဘၣ်မ့ၢ်နီၣ်ဂံၢ်တၢလီၤ. အဃိသတးပတဲလၢခရံာ်ကဘၣ်မ့ၢ်ဟံၣ်ခိၣ်လီၤ. ခံ နသ့ၣ်ညါထဲလဲၣ် နကဘၣ်အိၣ်မူမၤထွဲမ့ၢ်တၢ်ကါဒိၣ်န့ၣ်လီၤ. ပဝဲပှၤခရံာ်ဖိ ပဝဲခရံာ်ဖိဟံၣ်ဖိဃီဖိ ပသ့ၣ်ညါယွၤကလုၢ်ကထါဒီဒူၣ်လီၤ. ပၢ်ဧၢ မၤဒိၣ်ဒီးနဖိသၣ်တဂ့ၤ သ့ၣ်ညါ, မၤဒိၣ်ဒီးဖိသၣ်မုာ်မး, မ့မ့ၢ်လၢဖိအဝဲန့ၣ် ဖိသၣ်သ့ၣ်ဧၢ စူၢ်သုမိၢ်သုပၢ်လၢသံၣ်သးဘိ, ဝီတ့ၢ်ဂၤဖိဝဲန့ၣ်အီၤဒုး, ဆူၣ်မး, ဖိတဲကဒါက့ၤမၤတဘၣ်နီတမံၤ, အိၣ်မူ, လၢပတၢ်သ့ၣ်ညါ, သ့ၣ်ညါလၢနီၢ်ခိနီၢ်ခီတၢ်ဂ့ၤတၢ်ဝါကျဲ အိၣ်မူမၤထွဲ, သ့ၣ်ညါလၢထူကျဲယွၤကျဲ အိၣ်မူမၤထွဲ, အဝဲန့ၣ်ကမ့ၢ်ပတၢ်ဘၣ်ဆိၣ်ဂ့ၤဆိၣ်ဝါန့ၣ်လီၤ. ကစၢ်ယွၤအဘျုးအဖှိၣ် ပဟဲဆှၢပဖိမုၣ်ဖိခွါသ့ၣ်တဖၣ်လၢစိၤ 121, ဒီးစိၤ 121 အံၤန့ၣ် စိၤလၢအလဲၤထီၣ်လဲၤထီလၢအချ့အသိးန့ၣ်ဒီး အလီၤတသရူးနာ်က့ဒီး ဖးချ့ညါန့ၣ်လီၤ. ပှၤအါဂၤကိးဝဲဒၣ်လၢစိၤခဲအံၤန့ၣ် the fallen generation, the fallen world, ဟီၣ်ခိၣ်လၢအလီၤပှီၢ်, ဟီၣ်ခိၣ်လၢအလီၤတသရူး, ဟီၣ်ခိၣ်လၢအလီၤပှီၢ်လံန့ၣ်လီၤ. မ့ၢ်စ့ဃဲၤတပှၢ်တၢၢ်လီၤ. ပဟဲထံၣ်ဘၣ်လၢပမဲာ်, ပဟဲနၢ်ဟူဘၣ်လၢပနၢ်, ပအိၣ်လၢပထံပကီၢ်န့ၣ်ဒီး အမဲရကၤန့ၣ်မ့ၢ်ပ hero လီၤ. ပမၤတသးခုကစီၣ်လၢအမဲရကၤမ့ၢ်ပ hero လီၤ. တုၤလၢပဟဲ, ယဟဲတုၤအမဲရကၤတပီယံာ်ဘၣ်န့ၣ်ဒီး ကီၢ်ခိၣ် Obama ထီၣ်ကီၢ်ခိၣ်တဘျီဃီန့ၣ်ဒီး အဝဲ declare ဝဲဒၣ် အမဲရကၤအံၤတမ့ၢ်ခရံာ်ဖိအထံကီၢ်လၢၤဘၣ်. တဘျီဃီန့ၣ်ဒီး White House န့ၣ် မၤဝဲဒၣ်လၢ rainbow အယိာ်တဘျီဃီ. အဝဲန့ၣ်မ့ၢ်ကီၢ်ခိၣ်အဆိကတၢၢ်တဂၤလၢ declare ဝဲဒၣ်လၢ အမဲရကၤအံၤတမ့ၢ်ခရံာ်ဖိအထံကီၢ်လၢၤဘၣ်. ဒီးသပှၢ်တၢၢ်လီၤ. စးထီၣ်ဖဲန့ၣ်ဒီး လုၢ်လၢ်သကဲးပှၤအအၢအသီအရၢအစၢၤသ့ၣ်တဖၣ် ဟဲနုာ်လီၤတခါဘၣ်တခါ, ဟဲနုာ်လီၤအါထီၣ်တနံၤဘၣ်တနံၤလၢတၢ်ဃုထၢ, တစိၢ်ဖိဒီးပကနုာ်လီၤဆူတၢ်ဃုထၢလီၤ. အဝဲအံၤမ့ၢ်တၢ်လၢအတၢ်တၢ်ဒီး ပဝဲလၢအမ့ၢ် immigrant လၢအသီသ့ၣ်တဖၣ်အဂီၢ်, ပဝဲလၢအမ့ၢ်မိၢ်ပၢ်ဖံဖုလၢဟဲဆှၢပဖိပလံၤသ့ၣ်တဖၣ် လၢထံကီၢ်တဘ့ၣ်အပူၤန့ၣ်လီၤ. အဃိသတးန့ၣ်ဒီး ဒုးသ့ၣ်နီၣ်ထီၣ်ပှၤ, စီၤမိၤၡ့တဲဘၣ်စီၤယိၤၡူ, စီၤယိၤၡူတဲဘၣ်ပှၤအံၣ်စရ့လးဖိသ့ၣ်တဖၣ် သုကလဲၤအိၣ်ဘၣ်လၢကီၢ်တၢ်စံးပာ်ဒၣ်က့ၤဧၢ, သုတၢ်အိၣ်မူအတၢ်ဘီၣ်ထီၣ်ညီထီၣ် သုတၢ်အိၣ်မူကျဲအိၣ်ကပူၤကလိၤကဘျၢန့ၣ်ဒီး ယွၤကလုၢ်ကထါအံၤလီၤ. တဘၣ်ဟးထီၣ်လၢသုထးခိၣ်ဘၣ်, ဆိကမိၣ်လၢအဂ့ၢ်လၢမုၢ်ဆါဆဲးလၢပနၢ်ပလီၢ်သုသး, မၤဒ်တၢ်ကွဲးအသး, သုမ့ၢ်မၤဒ်န့ၣ်မးဒီး သုကျဲကလိၤကဘျၢ, သုကကူၣ်သ့ကူၣ်ဘၣ်ထီၣ်, သုကဘီၣ်ထီၣ်ညီထီၣ်လီၤ. မတၤတဂၤလၢဟဲတုၤဖဲအံၤ တဘၣ်ကနိဒီး ဟီၣ်ခိၣ်အစိကမီၤ, တဘၣ်ကနိဒီးမုၣ်ကီၤလံၢ်အစိကမီၤ, တဘၣ်ကနိဒီးတၢ်ဖံးတၢ်ညၣ်အစိကမီၤ လၢပဟံၣ်ပူၤဃီပူၤတဂၤန့ၣ်လဲၣ်. စးထီၣ်လၢပဝဲဖံဖုတဖၣ်အံၤ ကိးမုၢ်နံၤပပၢၢ်ထီၣ် ပကဘၣ်ကနိဒီးတၢ်ခံးတၢ်နၤအစိကမီၤလၢဟံၣ်ဖိဃီဖိအဂီၢ်န့ၣ်လီၤ. စီၤနဃ့မယၤ လဲၤအိၣ်လၢတခီထံတခီကီၢ်, နၢ်ဟူဝဲဒၣ် အထံအကီၢ်န့ၣ်ဒီး ဘၣ်ကီဘၣ်ခဲ, အပှၤကလုာ်ဘၣ်ကီဘၣ်ခဲ, တၢ်လုၢ်ဟံၣ်ဒီးတၢ်ဒူၣ်တဖၣ်ဘၣ်တၢ်မၤဂၤအဂီၢ်, စီၤနဃ့မယၤဃ့ခွဲးလၢကက့ၤ သူၣ်ထီၣ်ကဒါက့ၤ ဘှီထီၣ်ကဒါက့ၤ ဒီးပသ့ၣ်ညါကိးဂၤဒဲးန့ၣ်လီၤ. နဃ့မယၤ 4 ဆၢဖိ 14, စီၤနဃ့မယၤသူၣ်ထီၣ်တၢ်လုၢ်ဟံၣ်ဝံၤန့ၣ်ဒီး စီၤနဃ့မယၤတဲဒ်အံၤ, ယကဖးဒ်လံာ်စီဆှံတဲဝဲဒၣ်အသိး, နဃ့မယၤ အဆၢဒိၣ် 4 အဆၢဖိ 14, တၢ်ပျံၤတၢ်အလီၢ်ယွၤတဂၤန့ၣ် သ့ၣ်နီၣ်ထီၣ်က့ၤအီၤ, ဒုးတၢ်လၢသုဒီပုၢ်ဝဲၢ်, သုဖိခွါ, သုဖိမုၣ်, သုဖိသုမါ, ဒီးသုဟံၣ်သုဃီအဂီၢ်န့ၣ်တက့ၢ်. နမ့ၢ်ဖးလၢအဖီခိၣ်တစဲးန့ၣ် စီၤနဃ့မယၤတဲဝဲဒၣ် မ့ၢ်ကွၢ်လၢဝါဝါန့ၣ်ဒီး အိၣ်ထဲတၢ်လီၤပျံၤလီၤဖုးလီၤလီၤ. ပဒိၣ်ပပှၢ်သ့ၣ်တဖၣ်လီၤပျံၤလီၤဖုးလီၤ. တၢ်ပၢတၢ်ပြးသ့ၣ်တဖၣ်လီၤပျံၤလီၤဖုးလီၤ. နာ်က့န့ၣ်ဒီး တၢ်လၢသုကဘၣ်ပျံၤတခီန့ၣ်ဒီး ပျံၤလၢယွၤတဂၤအံၤတခီ, ဒီးတၢ်လၢသုကဘၣ်ပလီၢ်သုသးတခီန့ၣ်ဒီး ဒ်သိးဒီးသုကအိၣ်မူအဲၣ်ထူအဲၣ်ယွၤ, ဒီးတၢ်လၢသုကဘၣ်မၤတခီန့ၣ်ဒီး တဲဝဲဒၣ်ဖဲတၢ်လၢသုကဘၣ်ဒုးတခီန့ၣ်ဒီး တမ့ၢ်လၢပတဲလၢဒုးတၢ်ယၤတၢ်လၢကျိချံဝၣ်သး တၢ်စုဆူၣ်ကီၢ်တဂၤဘၣ်. စီၤပီလူးတဲဝဲဒၣ်လၢပတနိဒီးပတဒုးတၢ်ဒီးတၢ်ဖံးတၢ်ညၣ်တၢ်ဖံးတၢ်စီဘၣ်နီၤ, ဒုးတၢ်ဒီးတၢ်ခံးတၢ်နၤ စီၤနဃ့မယၤတဲဝဲဒၣ်, မ့မ့ၢ်လၢသုကဘၣ်ကနိ, မ့မ့ၢ်လၢသုကဘၣ်ဒုး, မ့မ့ၢ်လၢသုကဘၣ်ဆၢထၢၣ်, မ့မ့ၢ်လၢသုကဘၣ်ဂဲၤလိာ်န့ၣ် အဆိန့ၣ် တဲဝဲဒၣ်, လၢသုဒီပုၢ်ဝဲၢ်, သုဖိခွါ, သုဖိမုၣ်, သုဖိသုမါ, ဒီးသုဟံၣ်သုဃီအဂီၢ်န့ၣ်တက့ၢ်. ကိးမုၢ်နံၤ ပကဘၣ်ဆၢထၢၣ်, ပကဘၣ်ဒုး, ပကဘၣ်ဂဲၤလိာ်လၢပဒီပုၢ်ဝဲၢ်မုၣ် ပဒီပုၢ်ဝဲၢ်ခွါအဂီၢ်, ပကဘၣ်ဂဲၤလိာ်လၢ ပပုၢ်အဂီၢ်, ပဝဲၢ်အဂီၢ်, ပဒီပုၢ်ဝဲၢ်မုၣ်အဂီၢ်, ပဒီပုၢ်ဝဲၢ်ခွါအဂီၢ်, ပကဘၣ်ဒုးတၢ်လၢပဟံၣ်ဖိဃီဖိအဂီၢ်န့ၣ်လီၤ. ပၢ်ဧၢ, ကစၢ်ယွၤပာ်နီၣ်နၤလၢဟံၣ်ခိၣ်, နကဘၣ်ဒုးတၢ်လၢနမါအဂီၢ်, တၢ်အိၣ်အါမံၤလၢကဟဲမၤဟးဂီၤနမါ, တၢ်အိၣ်အါမံၤလၢကဟဲမၤဟးဂီၤနဖိမုၣ်နဖိခွါ, တၢ်အိၣ်အါမံၤလၢကဟဲမၤဟးဂီၤ တၢ်လၢကမၤလီၤဆံးလီၤစှၤနဟံၣ်ဖိဃီဖိ, တၢ်လၢကမၤအ့ၣ်မၤဆူၣ်နဟံၣ်ဖိဃီဖိ. စီၤနဃ့မယၤဒုးသ့ၣ်နီၣ်ထီၣ်ကဘၣ် ဒုးတၢ်လၢနမါအဂီၢ်, ဒုးတၢ်လၢနဖိမုၣ်ဖိခွါအဂီၢ်, ဒုးတၢ်လၢနဒီပုၢ်ဒီဝဲၢ်အဂီၢ်, မ့ၢ်တဲတၢ်ကတိၤတဒီး ဒုးတၢ်လၢနဟံၣ်ဖိဃီဖိအဂီၢ်. Fight for your family, fight for your wife, fight for your daughter, fight for your brother, fight for your system, fight for your church, fight for your community. အဝဲအံၤမ့ၢ်နၤဒီးယၤ ပကဘၣ်အိၣ်မူ, ပအိၣ်မံခ့မံသပ့ၤတသ့ဘၣ်, ပအိၣ်ကၢအိၣ်ကျူတသ့ဘၣ်, ပအိၣ်စဘှံးစဘှါတသ့ဘၣ်, ပကဘၣ်အိၣ်မူဒ်သုးဖိလၢအဂံၢ်ဆူၣ်ဘါဆူၣ် တဂၤလၢစိၤဒီးဆၢကတီၢ်ခဲအံၤန့ၣ်လီၤ. စးထီၣ်လၢဘျၢတၢ်စီၤယိၤဟၣ်ဒီးတုၤလၢခဲအံၤန့ၣ် မူခိၣ်အဘီအမုၢ်န့ၣ် ပှၤတန့ၢ်ဘၣ်အီၤန့ၣ် န့ၢ်ဘၣ်ထဲလၢပှၤလၢအဂံၢ်ဆူၣ်ဘါဆူၣ်လီၤ. လံာ်စီဆှံပလီၢ်ပှၤလီၤ. မုၢ်နံၤလၢခံကတၢၢ်အံၤန့ၣ်ဒီး ပမ့ၢ်တဒုးတၢ် ပမ့ၢ်တဂဲၤဆၢထၢၣ် ပမ့ၢ်တစီၣ်မဲာ်စီၣ်နါ ပမ့ၢ်တပာ်သူၣ်ပာ်သးန့ၣ်ဒီး တဘၣ်ဆိကမိၣ်နနုာ်ဒါလၢအယံၤတဂ့ၤ, နနုာ်ဒါကမ့ၢ်လၢနဟံၣ်ဖိဃီဖိန့ၣ်လီၤ. တၢ်အဃိသတးဒီးစီၤနဃ့မယၤတဲဝဲဘၣ် ပကဘၣ်ဆၢထၢၣ် ပကဘၣ်ဒုးတၢ်လၢပဖိပမါပဟံၣ်ဖိဃီဖိအဂီၢ်န့ၣ်လီၤ. ဟီၣ်ခိၣ်အဲၣ်ဒိး influence အဝဲသ့ၣ်တဖၣ်လၢတၢ်အါမံၤအါမံၤန့ၣ်လီၤ. ကၠိကီၢ်ပူၤ influence အဝဲသ့ၣ်တဖၣ်လၢတၢ်အါမံၤအါမံၤန့ၣ်လီၤ. Society တၢ်အိၣ်သးဝးတဂ့ၤ influence အဝဲသ့ၣ်တဖၣ်လၢတၢ်အါမံၤအါမံၤန့ၣ်လီၤ. ပဝဲသ့ၣ်တဖၣ် ပမ့ၢ်တဆိးသီလၢအဝဲ ဒုးတၢ်လၢအဝဲသ့ၣ်တဖၣ်အသးသမူအဂီၢ်, ဒုးတၢ်လၢအဝဲသ့ၣ်တဖၣ်တၢ်အိၣ်မူဆူမဲာ်ညါအဂီၢ်, မတၤကဒုးတၢ်လဲၣ်. လၢဟံၣ်ဖိဃီဖိယမ့ၢ်သုးခိၣ်ကျၢၢ်လီၤ. ယမ့ၢ်တဒီသဒၢယဖိယမါ မတၤကဒီသဒၢလဲၣ်. ယမူယဒါအိၣ် ယမ့ၢ်ပၢ် ယမ့ၢ်ဝၤ, ယမူယဒါအိၣ် ယမ့ၢ်မိၢ် ယမ့ၢ်မါ, ယဘၣ်ဒီသဒၢယဖိမုၣ်ဖိခွါန့ၣ်လီၤ. လၢခံကတၢၢ်ယအဲၣ်ဒိးတဲဒ်န့ၣ်လီၤ. လၢလံာ်ခံကွဲးနီၣ်တၢ်အဆၢဒိၣ် 26 န့ၣ်, လံာ်စီဆှံတဲဝဲဒၣ်ဒ်အံၤ, အဆၢဖိ 1 ဒီးဆူညါ, ဒီးယူဒၤအပှၤဂီၢ်မုၢ်ခဲလၢာ်ဟံးန့ၢ်စီၤအူစံယၤ လၢအသးပှၢ် 16 နံၣ်တဂၤ, ဒီးပာ်အီၤလၢစီၤပၤလၢအပၢ်စီၤမစၤယၤအလီၢ်န့ၣ်လီၤ. အဆၢဖိ 8, အမံၤဟူထီၣ်သါလီၤပၢၢ်လၢလဲၤနုာ်လၢအဲၤကူပတူးပူၤလီၤ.